အီၣ်မ့ၤ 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 ဘဲရၣ်ပှၤအံၤ. Good morning. အီၣ်မ့ၤဘဲမး တဲဝဲဒၣ်ယဖိဒါန့ၣ် အီၣ်ဘဲမး. တၢ်ကျါအံၤတအီၣ်မ့ၤဘၣ်. အ့ဟ့ ဒိဂၤလဲၣ်. အီၣ်ကွံာ်အီၣ်ကွၢ်လီၤနီၤ, ဒီပုၢ်ဒီဝဲၢ်သ့ၣ် အိၣ်လၢအမဲရကၤန့ၣ် ဟဲဟးအီၣ်ဝဲတကိးပှၤ, ကွၢ်အံၤကွၢ်တၢ်ကူတၢ်ဘဲမး, ဆီသူဆီပှ့ၤဘီၣ်, လၢနီၤဧၢ ကွၢ်ကၠိနသးအိၣ်ထံလီၤကၠီန့ၣ်ဂၤဒုး, ဟဲဒိးလၢဆီ, လီၤသးကညီၤနၤခါလဲၣ်လၢနီၤ. ညူထံ, အဝဲဒၣ်, တၢ်တဲဘဲရၣ်, လၢနီၤဧၢ နမ့ၢ်ကွၢ်လီၤလၢစွဲနီၤ ဘီတကိးမ့ၢ်ယါဘဲရၣ်. လၢနီၤဧၢကွၢ်, ဘဲမး. တမၤဒၣ်ပံတံလီၤ. ဘဲဧါ, ချံမိၢ်နီၢ်မ့ၤတၢ်မနုၤလဲၣ်, ချံမိၢ်နီၢ်မ့ၤတၢ်မနုၤလဲၣ်. အီၣ်မ့ၤဆီသူဆီပှ့ၤဘီၣ်ထံ, တၢ်ကပီၤ, ဘဲမးဘဲ, ထံဒီးချီ. မူတၢ်တိၢ်, မ့ၢ်တၢ်ကီ, ကီမးကီဒီး, ဘဲဒၣ်ညါ, ဒီပုၢ်ဒီဝဲၢ်ဧၢ, သုဝဲနၢ်မနုၤန့ၣ် ဟဲအိၣ်ခဲကဲ, အအံၤမၤက့ၤတၢ်ဘျၢၣ်နီၤ. ဘဲမး, ဘီမ့ၤလၢတကံၢ်အိၣ်လၢပကကဲဘၣ်ကစၢ်ခိၣ်လီၤ, ဘီမ့ၤလၢဘၣ်ကစၢ်ခိၣ်အလီၤခီမး, အီၣ်မ့ၤလၢဘၣ်ကစၢ်ခိၣ်လီၤခီ. ဘၣ်ဘၣ်နီၤ, သုကံသုလၢ်ဒုးဟဲမ့ၤဝံၣ်ဟဲဆၢတယၤလံနီၤ. Bye bye.